ဆိဝါလိာ်ပသး ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးဒီပုၢ်ဝဲၢ်မိၢ်ပၢ် လၢထံဂၤကီၢ်ဂၤလၢတၢ်လီၢ်အယံၤသ့ၣ်တဖၣ် အဝဲသ့ၣ်အဂီၢ်ဒုးကမ့ၢ်ဝဲဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤဘျုးထူးဖှိၣ်တီ တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးထူထူတီတီန့ၣ်တက့ၢ်. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဂီၤညါအံၤလီၤ. ကစၢ်ယွၤန့ၣ် ဒုးဖုသ့နီၣ်ထီၣ်ပှၤပှဲၤဒီးတၢ်မူအသါလီၤ. ပမံမနၤကၢၢ်န့ၣ် ဖးဖီမုၢ်ဒံးကွၢ်မုၢ်န့ၣ် ကျိသီၣ်ပသ့ၣ်, အန့ၣ်ဖုသ့နီၣ်ယဆ့ၣ်နီၤဒူၣ်လီၤ. အန့ၣ်ကိးဂၤဆၢထၢၣ်ပသ့ၣ်ဖိမုၣ်အဆံးတဂၤ အဝဲမံဆူၣ်အဃိသတးဘၣ်ကိးဆိအီၤ, ဒီးဂဲၤဆၢထၢၣ်မိၢ်တီမတၤအံၤတမံဒံးတဂ့ၤခီဒံးမူကိ လၢကစၢ်ယွၤအဘျုးအဖှိၣ်လီၤ. ယဆိကမိၣ်သးမ့ၢ်ကဘီယူၤကဟဲခဲလၢာ်ဘျီ, ဘၣ်ဆၣ်ကစၢ်ယွၤအဘျုးအဖှိၣ်ဒီး တၢ်တဘၣ်နီၢ်နီတမံၤဘၣ် တၢ်သီသီဒီးအတၢ်လီၤနီၢ် ကစၢ်ယွၤကဟုဘံၣ်က့ၤယၤဘၢပှၤ, ဒီးပဖုသ့နီၣ်ထီၣ်ပှဲၤဒီးတၢ်မူသါဒီးတၢ်ဂံၢ်တၢ်ဘါ, ပစံးဘျုးက့ၤကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. ဒီးမုၢ်တဂီၤညါအံၤန့ၣ်ဒီးတၢ်အဆိကတၢၢ်, ဒီးယအဲၣ်ဒိးသးအိၣ်ဆၢဂ့ၤဆၢဝါဘၣ်ဝဲဒၣ် ပဝဲၢ်မုၣ်သရၣ်မုၣ်စၢ်လါမုၣ် အဝဲဒၣ်အတၢ်တ့တၢ်ဖျီ အနံၤန့ၣ်ပှဲၤထီၣ်ဝဲဒၣ် 19 နံၣ်, လၢတနံၤညါအံၤတီတီ အဝဲဒၣ်ဖုသ့နီၣ်လၢဂီၤ, ဒီးပဂဲၤဆၢထၢၣ်ဒီးပကတဲာ်ကတီၤပသးဝံၤဒီးယဆ့ၣ်နီၤအိၣ်သကိး, ဒီးဖဲန့ၣ်အဝဲတဲဝဲဒၣ်ဘါထုကဖၣ်, ဒီးယဆိကမိၣ်သးလၢ ပကဟဲလၢ dawn prayer အဃိသတးဒီး ဘါထုကဖၣ် ယသးပူၤန့ၣ် အိၣ်ဒ်န့ၣ်ယတသ့ၣ်နီၣ်လၢအဝဲချုးန့ၢ်တၢ်ဖျီဘၣ်. ယဘါထုကဖၣ်လၢ ပကဟဲဘၣ် dawn prayer ဒီးပ dawn prayer တၢ်ရဲၣ်တၢ်ကျဲၤဝံၤ ဘၣ်ပမၤအၤမ့ၣ် ဘၣ်ဝဲနံၤပသ့ၣ်ဝဲတဲ, ဒီးယဆိကမိၣ်နကဘါန့ၢ်တၢ်လၢယဂီၢ်ဒီး တဲမ့ၢ်စက့ၤဘါသီဘျီ, ဒီးဘၣ်ပဘါဂၤသီတဘျီ, အဃိသတးန့ၣ်ဒီး စံးဘျုးကစၢ်ယွၤဒိၣ်မးလီၤ. အဝဲဖုသ့နီၣ်ထီၣ်ပှဲၤဒီးတၢ်သူၣ်ဖှံသးညီ, ဒီးယသးအိၣ်ဆၢဂ့ၤဆၢဝါအီၤလၢ ထါဖိတစဲးမ့ၢ်နီၤ, အဝဲဒၣ်မ့ၢ်ပှၤလၢအမၤထါသ့, ယဲနာ်က့ တဂီၤညါယပာ်လီၤယသး ယမၤထါသ့, ယကွဲးန့ၢ်အီၤထါဖိလၢ ကပျၢ်ကယၤဖိထါဖိမ့ၢ်နီၤ. တနံၤအံၤ 19 သီ မါစၢ်လါချုးန့ၢ်တၢ်ဖျီ, 19 နံၣ်တနံၤအံၤ ချုးန့ၢ်ဝဲပှဲၤဒီးသးဖှံ, မ့ၢ်ယွၤအဘျုးအဖှိၣ်အဃိ အိၣ်မူသဃဲၤဘၣ်ဒ်သိး လၢယွၤအတၢ်ဖံးအတၢ်မၤ မါစၢ်လါမၤဝဲသပှၢ်, ထီဘိပှဲၤဒီးတၢ်သးဖှံ ယွၤတၢ်မၤပူၤနံၤကမှံ, မုၢ်နံၤလၢကဟဲဆူညါ ဆၢဂ့ၤဘၣ်သုဝဲခံဂၤ, သုကချုးန့ၢ်ဒံးတၢ်ဖျီ ဒ်သိးအံၤဝီတဖၣ်အဂီၢ်, မ့ၢ်ပတၢ်ဆၢဂ့ၤဘၣ်သု, ယွၤကစၢ်ကဆိၣ်ဂ့ၤသု, မူမၤယွၤတၢ်မၤအါအါ နကဘၣ်ဆိၣ်ဂ့ၤအါအါ, မ့ၢ်တၢ်ဆၢဂ့ၤဘၣ်နၤ. အဝဲအံၤမ့ၢ်စ့ၢ်ကီး တၢ်ဆၢဂ့ၤဆၢဝါလၢပမါစၢ်လါနီၢ်ကစၢ်ဒၣ်ဝဲအဂီၢ် လၢအဆိစ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ကစၢ်ယွၤအကလုၢ်ကထါ လၢအကဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲး, ဒီးလံာ်စီဆှံတတီၤအံၤန့ၣ်မ့ၢ် ကစၢ်ယွၤအကလုၢ်ကထါတတီၤအံၤန့ၣ်မ့ၢ်ဝဲဒၣ် လံာ်စီဆှံတတီၤလၢအသိၣ်လိယၤလၢယတၢ်အိၣ်မူအပူၤလီၤ. အဃိသတးတဂီၤညါအံၤစ့ၢ်ကီးမ့ၢ်ဒၣ် ယဒုးသ့ၣ်နီၣ်ထီၣ်က့ၤယနီၢ်ကစၢ်ဒၣ်ဝဲလီၤ. တမ့ၢ်လၢပသးကမၤလိ တၢ်စံၣ်တဲၤတဲလီၤဖးဒိၣ်ဘၣ်, မ့ၢ်ဒၣ်ပဒုးသ့ၣ်နီၣ်ထီၣ်က့ၤလိာ်ပသး ပဒုးသ့ၣ်နီၣ်ထီၣ်က့ၤယနီၢ်ကစၢ်ဒၣ်ယဲတဘျီဘၣ်တဘျီစ့ၢ်ကီးလၢယတၢ်ဆၢထၢၣ်လၢတၢ်မဲာ်ညါဒ်အသိးအံၤအဃိန့ၣ်လီၤ. ဒီးယဒီပုၢ်ဝဲၢ်သရၣ်တဂၤန့ၣ် တဲဝဲဒၣ်, နမ့ၢ်ဟဲဆၢထၢၣ်လၢတၢ်မဲာ်ညါန့ၣ် ပှၤကကွၢ်နၤအိၣ်ဝဲဒၣ်ခံဖုလီၤဒီး ပှၤတၢတဖုန့ၣ်ကကွၢ်နၤ ကကနၣ်နတၢ်ကစီၣ်, ပှၤခံဖုတဖုန့ၣ် ကဝ့ၤဖးနၤလီၤ. ယတဲဒ်လဲၣ်အံၤဒ်လဲၣ်ကဝ့ၤပစၢ် မ့ၢ်ဝ့ၤဖးဂ့ၤ ဝၤဖးဂ့ၤ ဝဲဖးဂ့ၤ တသ့ၣ်ညါဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ဒၣ်ပမၤလိတၢ်လီၤ. ယဲယပာ်အီၤဒ်အမ့ၢ်တၢ်မၤလိတခါ လၢပဖိသၣ်အခါန့ၣ် ပဘၣ်တၢ်ရဲၣ်လီၤပှၤလၢပဘၣ်ရူလံာ်စီဆှံ တနွံဘၣ်တနွံ တနွံဘၣ်တနွံ, ဒီးဖဲလၢပရူဘၣ်အဆၢကတီၢ်န့ၣ် ပမၤလိန့ၢ်အါထီၣ်ဘၣ်လံာ်စီဆှံအဆၢဖိတဖၣ်, ဒီးခဲအံၤစ့ၢ်ကီး လီၤဂာ်စ့ၢ်ကီးဒ်န့ၣ်အသိးလီၤ. မ့ၢ်ဒၣ် ယဟဲမၤလိတၢ်လၢတၢ်ဖီခိၣ် လၢတဘျီဘၣ်တဘျီတၢ်လၢအလီၤဘၣ်ယၤစ့ၢ်ကီးန့ၣ်လီၤ. လံာ်စီဆှံဖိတတီၤန့ၣ် ယအဲၣ်ဒိးဖးဖျါထီၣ်က့ၤအသီတဘျီလီၤ. ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤလၢအဟ့ၣ်တၢ်ညီလၢပှၤခဲလၢာ်, ဒီးတဒုၣ်ဒွဲၣ်ဘၣ်တၢ်န့ၣ်တက့ၢ်. ဒီးကဟ့ၣ်အီၤလီၤ. ဘၣ်ဆၣ်ဒီးမ်အဃ့တၢ်လၢတၢ်နာ်တက့ၢ်. မ်အသးသုတဒ့ဒီနီတမံၤတဂ့ၤ. အဂ့ၢ်ဒ်အံၤ, ပှၤလၢအသးဒ့ဒီန့ၣ် မၤသးဒ်ပီၣ်လဲၣ်လပီလၢကလံၤအူဘၣ်အီၤဒီးဟူးဝးဝဲအသိးန့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ် တၢ်ဂ့ၢ်လၢပသးအိၣ်ဆိကမိၣ်အီၤဒ်မ့ၢ်ဝဲဒၣ် တၢ်ဃ့တၢ်န့ၣ်လီၤ. တၢ်ဃ့တၢ်လီၤ. ပဝဲကိးဂၤဒဲးလၢပဘါယွၤဖဲအံၤ ဆိကမိၣ်ပကဃ့ဘူးတၢ်ကိးဂၤဒဲးလီၤ. ပှၤလၢတဃ့တၢ်ဒ်တမ့ၢ်ကအိၣ်နီတဂၤဘၣ်နီၤ. ပှၤလၢအမၤအီၣ်စံးဘှါယ့ဒိၣ်ဒိၣ်မုၢ်မုၢ်သ့ၣ်တဖၣ်ဒၣ်လဲာ်, ပှၤလၢအကဲဒိၣ်ကဲပှၢ်တဂၤဒၣ်လဲာ်, ယဆိကမိၣ်ဝဲဒၣ်ကဃ့တၢ်လၢကစၢ်ယွၤအအိၣ်လီၤ. ဒ်သိးအတၢ်ဖံးတၢ်မၤကဘၣ်လီၤဘၣ်စးန့ၣ် ကဃ့တၢ်လီၤမ့ၢ်နီၤ. ဒီးဝံၤတတၢၢ် ပဝဲဒၣ်သ့ၣ်တဖၣ်န့ၣ် အါတက့ၢ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်လိၣ်ဘၣ်တၢ်တမံၤမံၤတခါခါန့ၣ် အါတက့ၢ်န့ၣ် ပဃ့တၢ်လၢပှၤကညီ, အါတက့ၢ်န့ၣ် ပမုၢ်လၢ်တၢ်လၢပှၤကညီအအိၣ်အဆိ, ပသန့ၤသးလၢပှၤကညီအဆိ, တၢ်သ့ၣ်တဖၣ်န့ၣ် မၤအသးဒီးပဝဲဒၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဃ့တၢ်လၢပှၤကညီအအိၣ်ဒီး ပဃ့တၢ်လၢ ကစၢ်ယွၤန့ၣ် အတၢ်လီၤဆီအိၣ်ဝဲဒၣ်န့ၣ်လီၤ. ယနီၢ်ကစၢ်ဒၣ်ဝဲန့ၣ် ယဃ့ဘူးတၢ်လၢပှၤကညီအိၣ်, ဘၣ်ဆၣ်သနာ်က့ဒီး လၢယတၢ်ဃ့တၢ်လၢပှၤကညီအိၣ်န့ၣ် ယပလၢၢ်ဘၣ်ဒ်လဲၣ်န့ၣ် ယခၣ်စၢ်ဘၣ်အီၤတပျီၢ်ဘၣ်. တဘျီဘျီန့ၣ် ယမဲာ်ထံဘၣ်လီၤ ဒၣ်လၢနဃ့တၢ်လၢပှၤကညီအိၣ်န့ၣ် ပှၤကညီတနီၤနီၤန့ၣ် အဝဲသ့ၣ်တဖၣ်န့ၣ် မ့ၢ်လၢတဃ့ဘူးတၢ်နီတဘျီဘၣ်, ဒိၣ်ထီၣ်လၢတၢ်လၢတၢ်ပှဲၤအဃိသတးန့ၣ် အဝဲသ့ၣ်တဖၣ် ကိုယ်ချင်းစာစိတ် တအိၣ်ဘၣ်. အဲၣ်ဒိးတဲနၤဖဲတၢ်မိၣ်တဲသးလီၤ. ပှၤကညီဧၢ, နဃ့တၢ်လၢအီၤဒုး ကွၢ်ဖဲတၢ်မိၣ်တဲသးကတဲဝဲလီၤနီၤ. ဘၣ်ဆၣ်သနာ်က့ဒီး ယပလၢၢ်ဘၣ်က့ၤ လၢလံာ်စီဆှံဖိတဆၢအံၤန့ၣ် သိၣ်လိက့ၤယၤ သုန့ၢ်တၢ်ကူၣ်သ့ကူၣ်ဘၣ်, သုန့ၢ်ဘၣ်တၢ်အလီၢ်မ့ၢ်အိၣ်တခါခါမ့ၢ်နီၤ, ဃ့လၢယွၤလၢအဟ့ၣ်တၢ်ညီလၢအတဒုၣ်ဒွဲၣ်တၢ်ဘၣ်မ့ၢ်နီၤ. အဃိသတးလံာ်စီဆှံတတီၤအံၤန့ၣ် သိၣ်လိယၤလၢယတၢ်အိၣ်မူအပူၤန့ၣ်လီၤ. ပတဲလၢပဃ့တၢ်န့ၣ် မ့ၢ်တၢ်ဂ့ၢ်မနုၤလဲၣ်န့ၣ် မ့ၢ်တၢ်လၢပလိၣ်ဘၣ်အီၤအဃိသတးဒီး ပဃ့အီၤလီၤ. ပမ့ၢ်တလိၣ်ဘၣ်န့ၣ် မ့ၢ်မတၤကဃ့အီၤတၢ်တဂၤလဲၣ်နီၤ. ပဃ့တၢ်ပလိၣ်ဘၣ်အဃိသတးဒီးပဃ့လီၤနီၤ. အဃိသတးန့ၣ်ဒီး ဖျါလၢလံာ်စီဆှံတတီၤအံၤန့ၣ် သိၣ်လိက့ၤပဝဲသ့ၣ်တဖၣ်လၢ ဖျါလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ်န့ၣ် ပမုၢ်လၢ်တၢ်လၢပှၤကညီအိၣ်လီၤ. ပအဲၣ်ဒိးသန့ၤထီၣ်ပသးလၢပှၤကညီလီၤ. ဘၣ်ဆၣ်ကစၢ်ယွၤအဝဲတကြိုက်ဝဲဘၣ်ဒ်န့ၣ်န့ၣ် အဲၣ်ဒိးဝဲဒၣ်လၢပကမုၢ်လၢ်တၢ်လၢအီၤ, ပကသန့ၤထီၣ်ပသးလၢအီၤ, ပကသုးဘူးပသးလၢအီၤ, ပကဃ့တၢ်လၢအီၤ, ဒ်အဝဲဒၣ်မ့ၢ်ပပၢ်တဂၤအသိးမ့ၢ်နီၤ. ဒီးပသ့ၣ်နီၣ်ထီၣ်က့ၤ ဖဲလၢပနီၢ်ဆံးအဆၢကတီၢ် ပဒိၣ်ထီၣ် ပလိာ်ကွဲဘၣ်လိာ်သကိးပသးဒီးပတံၤသကိးသ့ၣ်တဖၣ်, ဖဲန့ၣ်န့ၣ် ဖိသၣ်ဖိ အိၣ်ဝဲဒၣ်တဂၤ, ဖိသၣ်ဖိတဂၤန့ၣ်နီၤ, ဒီးအတံၤသကိးသ့ၣ်တဖၣ်လဲၤလိာ်ကွဲဒီးအိၣ်စ့ၢ်ကီးလီၤ. ဖဲန့ၣ်န့ၣ် အဝဲဃ့တၢ်လၢအပၢ်အိၣ်မ့ၢ်နီၤ, က့ၤဃ့ဝဲဒၣ်တၢ်လၢအပၢ်အိၣ်လၢအပၢ်ကပှ့ၤဒုးအီၣ်အကိာ်မ့ၢ်နီၤ, က့ၤဃ့ဝဲတိၢ်န့ၣ်လီၤ. ဒီးဖဲန့ၣ်န့ၣ် လၢအတံၤသကိးအကျါတဂၤစ့ၢ်ကီးန့ၣ် အဝဲလဲၤဝဲလၢအသကိး ဒီးအဝဲဃ့စ့ၢ်ကီးဝဲဒၣ် အဝဲတဲအတံၤဒီး ယဲဟ့ၣ်ဂီၤယၤကိာ်ပှ့ၤဒံးမ့ၢ်ဒီး ယကလဲၤပှ့ၤကိာ်မ့ၢ်နီၤ. ဖဲန့ၣ်န့ၣ် အသကိးဝဲန့ၣ်တဲအီၤဒ် နပၢ်အိၣ်မ့ၢ် က့ၤဃ့လၢနပၢ်မ့ၢ်, ဘၣ်မနုၤအဃိသတး နဟဲဃ့လၢယပၢ်လဲၣ်မ့ၢ်နီၤ, တၢ်သံကွၢ်ဖိမ့ၢ်နီၤ, အဘီဒုးကဲထီၣ်တၢ်မၤလိလၢယဂီၢ်မ့ၢ်နီၤ, ကဲထီၣ်တၢ်မၤလိလၢပဂီၢ်, ခီဖျိလၢပမၤန့ၢ်ဘၣ်တၢ်လၢဖိသၣ်ဖိတဂၤ ဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤန့ၣ် အဝဲအဲၣ်ဒိးဝဲဒၣ်လၢ ပကဃ့တၢ်လၢအအိၣ်ဒ်အမ့ၢ်ပပၢ်တဂၤအသိးမ့ၢ်နီၤ, တအဲၣ်ဒိးလၢပကဘၣ်လဲၤဆူအံၤဆူန့ၣ်ဘၣ်နီၤ, အဲၣ်ဒိးလၢပကဃ့တၢ်လၢအအိၣ် ဒ်သိးဒီးအဝဲဒၣ်အလၤကပီၤကအိၣ်ဖျါထီၣ်မ့ၢ်နီၤ, အဝဲန့ၣ် ပမၤလိန့ၢ်ဘၣ်တၢ်မၤလိလၢအမ့ၢ် ပတဲလဲၣ်တၢ်ဃ့တၢ်မ့ၢ်နီၤ, ကစၢ်ယွၤအဲၣ်ဒိးသိၣ်လိပှၤလၢပကဘၣ်ဃ့တၢ်လၢအဝဲဒၣ်အအိၣ်န့ၣ်လီၤ. ယအဲၣ်ဒိးတဲဝဲဒၣ် ယတၢ်လဲၤခီဖျိ ယတၢ်အုၣ်သးဖိတစဲးလၢကိၢ်ကိၢ်သွဲသွဲန့ၣ်လီၤ. ပှၤမ့ၢ်တဲယၤလၢဒ်လဲၣ်ဂ့ၤဒ်လဲၣ်သနာ်က့န့ၣ် ကတဲပစးလီၤ. ယအဲၣ်ဒိးတဲအဖျါထီၣ် တမ့ၢ်လၢယအဲၣ်ဒိးကွၢ်ဘၣ်, ယအဲၣ်ဒိးကွၢ်ဝဲဒၣ်လၢ ယကစၢ်ယွၤလၢယဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအဒ်လဲၣ်မ့ၢ်နီၤ, ယအဲၣ်ဒိးကွၢ်ဝဲဒၣ်လၢကစၢ်ယွၤအဂ့ၢ်, ကစၢ်ယွၤလၢယဘါအီၤတဂၤ အတၢ်အိၣ်သး အတၢ်အဲၣ်လၢယဖီခိၣ်စ့ၢ်ကီးန့ၣ်လီၤ. လၢအပူၤကွံာ် ယတဲတ့ၢ်လံ ထီဘိထီဘိလီၤ. ယတဲထီဘိထီဘိလၢအပူၤကွံာ်န့ၣ် ယလိၣ်ဘၣ်ဝဲဒၣ်, ယလိၣ်ဘၣ်ဝဲဒၣ်စဲးကၢးတခိၣ်, ယလိၣ်ဘၣ်စဲးကၢးတခိၣ်န့ၣ် ယတဘါထုကဖၣ်ဒ်ဂ့ၤဂ့ၤဘၣ်, ယဘါဒ်ယဘါဘၣ်ဆၣ်အဆိကတၢၢ်န့ၣ် ယဃ့ၢ်ဆူပှၤကညီအိၣ်, ယတဲဘၣ်ပှၤကညီကအိၣ်ဝဲဒၣ် လွံၢ်ဂၤယဲၢ်ဂၤမ့ၢ်နီၤ, ယတဲအီၤတဂၤဒီး အဆံးတပျ့ၤဘၣ်နဲၣ်, လီၢ်ခံဒီးတဆံးတပျ့ၤဘၣ်နဲၣ်, ပှၤတဲဒ်န့ၣ်စ့ၢ်မ့ၢ်မ့ၢ်နီၤ, ဒီးလၢခံန့ၣ် ယသ့ၣ်ညါလီၤက့ၤယသးဒီး ယတဲအဝဲသ့ၣ်တဖၣ်မ့ၢ်နီၤ, အံၤမ့ၢ် သုမ့ၢ်တပှ့ၤန့ၢ်ယၤဆိဆိဒီး ကစၢ်ယွၤကပှ့ၤန့ၢ်ဒၣ်ဝဲယၤလီၤ, ယတဲဒ်န့ၣ်. ဒီးတချုးလၢယဃ့ဒ်စဲးကၢးတခိၣ်န့ၣ် ယစဲးကၢးတခိၣ်န့ၣ်န့ၣ် ဘၣ်ကီဘၣ်ခဲဒီးပှၤကိးဂၤဒဲးလီၤ. ထီဘိစးထီၣ်လၢယဒိးစဲးကၢးတခိၣ်န့ၣ် ဘၣ်ဘှီထီဘိတဘိယူၢ်ဃီလီၤ. မ့မ့ၢ်ပှၤဆါန့ၣ် ဆါထီဘိဒီးနဘၣ်လဲၤပျးလၢစ့ကၤလီၤ. ဒီးတုၤဒၣ်လဲာ်စဲးကၢးဝဲန့ၣ်န့ၣ် ယတဲဒ်လဲၣ် မ့ၢ်ဒၣ်စဲးကၢးအလီၢ်လံၤလီၤမ့ၢ်နီၤ. ယဝၤန့ၣ် အဝဲသံန့ၣ် ပာ်တ့ၢ်န့ၢ်ယၤစဲးကၢးတခိၣ်, မ့ၢ်လၢအမံၤလၢစဲးကၢးအဃိသတးဒီးဘၣ်စဲးလီၤ, စဲးလီၤတစဲးဃီလီၤ စဲးလီၤ. တုၤဒၣ်လဲာ်လၢဆၢကတီၢ်နၣ်ရံၣ်ခဲအံၤဒ် တစဲးဘၣ်လၢၤဘၣ်န့ၣ်နီၤ, ကစၢ်ယွၤအဘျုးအဖှိၣ်. ဒီးတုၤဒၣ်လဲာ်သရၣ်ဒိၣ်န့ၣ် အဝဲဘၣ်တိန့ၢ်ယၤယစဲးကၢးတခိၣ်အံၤ တသးပ့ၤနီၣ်နီတဘျီဘၣ်. အဝဲလဲၤတိန့ၢ်ယၤလၢစဲးကၢးပျ့ၤဆဲးဖးယံာ်ကံ ယအါနၢ်ပသ့အီၤလီၤ. ဘၣ်ဆၣ်နာ်က့န့ၣ် အဝဲလဲၤတိန့ၢ်ယၤနီၤ, မ့ၢ်လၢဟးဂီၤအဃိသတးမ့ၢ်နီၤ, နမ်တလဲၤနဘၣ်တိမ့ၢ်နီၤ, အဝဲထံၣ်ဝဲယၤဒီး အဝဲသူၣ်အိၣ်သးအိၣ်ယၤဒီး အဝဲလဲၤတိန့ၢ်ယၤ, ယတသးပ့ၤနီၣ်ဘၣ်. ဒီးယတချုးလၢယဃ့ဒံးဘၣ်သပှၢ်ပှၢ်အဆၢကတီၢ်န့ၣ် ယတၢ်လိၣ်ဝဲဒၣ်လၢဟံၣ်တဖျၢၣ်, ယဟံၣ်တဖျၢၣ်အံၤန့ၣ် အဆံးတပျ့ၤလၢၤဘၣ်နီၤ, ဖဲန့ၣ်အဆၢကတီၢ်ဘၣ်နီၤ, ဟံၣ်န့ၣ်တဂ့ၤလၢၤဘၣ် အခိၣ်လီၤဆီဒီးအဆံးတပျ့ၤ, ယဃ့ဘါထုကဖၣ်, ဒီးယဆိကမိၣ် ယတၢ်လိၣ်ဒိၣ်ကတၢၢ်လၢယဟံၣ်အဃိသတး ယကဃ့ဆိလၢယဟံၣ်, စဲးကၢန့ၣ် ယကပာ်တီၢ်လၢလီၢ်ခံ ယကဒိးဒီး ယကဘှီ ယကဒိး ယကဘှီ ယဒိးဘှီဒိးဘှီလၢတၢ်သးစူၤလီၤ. ဒီးယဃ့လၢယဟံၣ် ဒီးကစၢ်ယွၤန့ၣ် ဒိကနၣ်ယတၢ်ထုကဖၣ်, ဒီးကစၢ်ယွၤန့ၣ်ဘှီန့ၢ်ယဟံၣ်, တဆီဘၣ်တဆီ အခဲအံၤ ပဒီပုၢ်ဝဲၢ်လၢလဲၤတုၤတဖၣ်သ့ၣ်ညါဝဲလီၤနီၤ, တဆီဘၣ်တဆီ, ယဟံၣ်အမဲာ်ညါန့ၣ် ကဲထီၣ်လၢဟံၣ်လီၢ်ခံ ဟံၣ်လီၢ်ခံကဲဟံၣ်မဲာ်ညါဘၣ်နီၤ, ကစၢ်ယွၤန့ၣ်မၤန့ၢ်ယၤဒ်ယတိာ်ပာ်, ယဟံၣ်မဲာ်ညါန့ၣ် ယသးလီတၢ်ထုကဖၣ်အခါန့ၣ် ကစၢ်ယွၤဆီန့ၢ်ယၤဖဲန့ၣ်, အဆံးခဲလၢာ်ခဲဆ့လီၤ. ယဃ့ဘါထုကဖၣ်ကစၢ်ယွၤဒိကနၣ်ယၤ, ဒီးအဆံးပျ့ၤ, ဒီးလၢခံကဒီး ယလိၣ်ဘၣ်စဲးကၢတခိၣ်န့ၣ် ယဆိကမိၣ်ယကဃ့ဘါထုကဖၣ်န့ၣ် စဲးကၢတခိၣ်လီၤ. ယဘၣ်ဃ့, ယဘှီယဘှီယံာ်ထီၣ်ယံာ်ထီၣ် ယစဲးကၢ ယသးလၢာ်စဲးစဲး, အဘီဒ်န့ၣ် ယဆိကမိၣ်ထီၣ်က့ၤ ဒီးထံကီၢ်တဘ့ၣ်တမုာ်တခုၣ်ဘၣ်ဒီး, ယမ့ၢ်ပှ့ၤစဲးကၢအသီ, ယမ့ၢ်န့ၢ်ဘၣ်စဲးကၢအသီတခိၣ်န့ၣ် ခဲအံၤတၢ်မ့ၢ်တမုာ်မး ယကဘၣ်ပဲဝံၤအီၤန့ၣ် ယနမျီမးနီၤ, ယနမျီအဃိသတးန့ၣ်ဒီး ယကကွၢ်ဒီးအံၤတၢ်ဃးသံတခိၣ် ကဒိးဘှီဒိးဘှီလီၤ. ယတဃ့အီၤကကနနဒံးဘၣ်, ယတဃ့ကစၢ်ယွၤလီၤတံၢ်လီၤဆဲးဒံးဘၣ်. ဒီးဖဲန့ၣ်န့ၣ် ယဃ့ဒၣ်အီၤဒ်န့ၣ်ယိယိဖိလီၤမးနီၤ, ယတပာ်သူၣ်ပာ်သးလၢ ယတဃ့အီၤလီၤတံၢ်လီၤဆဲးဒံးဘၣ်နီၤ. ဖဲန့ၣ် တဆီဘၣ်တဆီန့ၣ် ယတဲယကဃ့ဆိလၢထံကီၢ်တခါ, ယဒီးထံကီၢ်မ့ၢ်မုာ်တခါန့ၣ် ယကဃ့က့ၤစဲးကၢလၢလီၢ်ခံ, ဒီးယဃ့ဃ့ထံကီၢ်တခါ ယကနၣ်ထံကီၢ်တခါဂၤ အတဟုတ်တဝီ, တၢ်ထံကီၢ်တခါန့ၣ် အိၣ်လၢကစၢ်ယွၤအတၢ်ဖျဲန့ၣ်, ကစၢ်ယွၤအတၢ်ဖျဲစိၤန့ၣ် လဲၤဃ့ကၠါဖၠးဒ်န့ၣ်အဆံးတပျ့ၤ, အဝဲတမ့ၢ်နတၢ်စိၤဒီး အဘီဒ်န့ၣ် ယတဃ့လၢၤဘၣ် ယပာ်ကတၢၢ်ကွံာ်, ဒီးဖဲအဘူးကတၢၢ်ဖဲယလဲၤတၢ်ဖျီလၢဖးအဆၢကတီၢ်, ယလဲၤလၢဖးအတၢ်ဖျီဆၢကတီၢ်ဒီး ယစဲးကၢတခိၣ်န့ၣ် ယပာ်တ့ၢ်အီၤဒီးယဖိဒိၣ်ခွါ, ဒီးဖဲန့ၣ်န့ၣ် အဝဲတဲဝဲဒၣ် ဆဲးအ phone ဒီးတဲညါဒါဒီး နစဲးကၢန့ၣ် နဘၣ်ခွဲး engine လီၤဒီး နမ့ၢ်ခွဲး engine န့ၣ် ကလၢာ်ခံကလီၢ်သၢကလီၢ် ဖဲန့ၣ်ဧါသၢဒီး ဘီဒီးတၢ်ကီလံ တၢ်နမ့ၢ်တခွဲးဒီးနဒိးတသ့, နမ့ၢ်ခွဲးဒီးနတိၢ်တအိၣ်, ဘီဒီးယဆိကမိၣ်တၢ်တဘၣ်လၢၤဘၣ်, တၢ်တဘီအံၤတၢ်ကီနီၢ်ကီၢ်လီၤ. ဒီးဝံၤဒီး ယမၤတဘၣ်ယတဲအီၤဒ်အံၤ, မ့ၢ်စံးဒ်န့ၣ် လဲၤခွဲးစ့ၢ်ကီးဒီး တိၢ်န့ၣ် ယကက့ၤရှဲလၢလီၢ်ခံ နတိၢ်မ့ၢ်အိၣ်စဲးလီၤဘၣ်စဲး, ဒ်န့ၣ်စ့ၢ်မ့ၢ်မ့ၢ်နီၤ ယတိၢ်တအိၣ်ဘၣ်, ဒီးယမၤတဘၣ်လၢၤဘၣ်နီၤ, ယဆိကမိၣ်ထီၣ်တၢ်ကီဘၣ်ယသးဒီး တၢ်တဘီအံၤဒ်တန့ၢ်လၢၤဘၣ်, ယသးလီနီၢ်ကီၢ်လီၤ, ယတၢ်လိၣ်နီၢ်ကီၢ်လီၤနီၤ. ဒီးစဲးကၢတခိၣ်န့ၣ် ယမ့ၢ်လဲၤပျးအီၤလၢဆဲးန့ၣ် မတၤမး တအဲၣ်ဒိးကွၢ်န့ၢ်လၢယၤဘၣ်မ့ၢ်နီၤ. အခဲအံၤအီၤန့ၣ် ကဲသိး ပှၤဆါတဂၤလၢအဆ့ၣ်အပတီၢ်ထီလံန့ၣ် တလၢကွံာ်လံဆိဒီး နမ့ၢ်လဲၤပျးကသံၣ်သရၣ် ပျဲပျဲပှံၤလံ, ယစဲးကၢန့ၣ် ဟဲသးအပိာ်စၢ်ဒ်န့ၣ်, နမ့ၢ်လဲၤတဲ သရၣ်မုၣ်န့ၢ်မးန့ၣ် ဒိးပာ်စဲဒ်န့ၣ်န့ၣ် အမၤန့ၢ်ယၤဒ်န့ၣ်, ဝံၤဒီး ယနိထီၣ်လၢအန့ၣ် တၢ်ခါန့ၣ်မ့ၢ်နီၤ, ယနိထီၣ်လၢယစုဝဲန့ၣ် ယနိထီၣ်တန့ၢ်ဘၣ်. နမ့ၢ်လဲၤပျးအီၤ နမ့ၢ်လဲၤတုၤလၢဆဲးအိၣ်အီၤဒီး ဆဲးနိဝဲဒၣ်န့ၣ် တဲဝဲ နတၢ်န့ၢ်မ့ၢ်န့ၢ် မ့ၢ်တန့ၢ်မးဟဲပျး, အိ ပတၢ်တန့ၢ်အဃိသတးဒီး ပဟဲပျးဒီး နတဲပှၤန့ၣ်, ယစဲး ယသးလၢာ်, စဲးက လီၤဂာ်ဒ်သိး ပှၤဆါတဂၤလၢကသံၣ်သရၣ်ပျဲလိာ်ဝဲလံ, ဒီးပျဲလိာ်ဒီးပျဲလိာ်လီၤ မၤတဘၣ်ဘၣ်. ဖဲန့ၣ်ဘီဒုန့ၣ်နီၤ ယဟဲလဲၤလၢဖးအါ, ဒီးယဟဲက့ၤတုၤတဘီဒုန့ၣ် အါတၢ်တဘျီညါဆံးတပျ့ၤလၢၤဘၣ်နီၤ, ယပာ်လီၤယသးလၢတနံၤညါအံၤန့ၣ်နီၤ, ယမ့ၢ်ဟဲလၢမိၢ်ကၠိၣ်န့ၣ် ယမ့ၢ်ဟဲတၢ်သိၣ်လိလၢမိၢ်ကၠိၣ်န့ၣ် ယကမၢပှၤဟဲဆှၢယၤ ယကဟးလၢယခီၣ်မ့ၢ်နီၤ, ယစဲးကၢတခိၣ်န့ၣ် အခြေအနေတဂ့ၤအဃိသတး ယတအဲၣ်ဒိးဒိးလၢၤဘၣ်, ယဘၣ်နိအီၤလၢယခီၣ်စ့ၢ်ကီး ယတၢ်ဘှံးယသးမ့ၢ်နီၤ, ဒ်န့ၣ်စ့ၢ်မ့ၢ် အဘီဒုယပာ်လီၤယသးဒ်န့ၣ်လီၤ. ဒီးယတီၤလီၤဒီး ယဘါထုကဖၣ်သပှၢ်ပှၢ်, ယဘါထုကဖၣ်သပှၢ်ပှၢ်လၢတၢ်သူၣ်အိၣ်သးအိၣ် ယတဲကစၢ်ယွၤတၢ်တဘျီညါ ယသးလီအနီၢ်ကီၢ်လီၤ ယတဲ, ဝံၤဒီးယသးလီအနီၢ်ကီၢ်လီၤ ယဃ့နီၢ်ကီၢ်လီၤ တလါ, အိၣ်လီၤတလါလီၤ. အဒီးဖဲန့ၣ်န့ၣ် ယဃ့ဘါထုကဖၣ်ဒီး ယဟးသံကွၢ် တချုးလၢယလီကီစဲးကၢန့ၣ် ယဲန့ၣ်မ့ၢ် ယသးလီပသ့ timing န့ၣ်, timing န့ၣ် အပှ့ၤဒိၣ်မ့ၢ်နီၤ, အပှ့ၤဒိၣ်ဝံၤဒီး timing လၢအတမ့ၢ်လၢအန့ၣ်တခါဘၣ် လၢ drink တခါ, ယမ့ၢ်ဟးထံၣ်ပှၤပာ် drink လၢကျဲကပၤသီသီဖိန့ၣ်, ယသးပူၤန့ၣ် အံၤမ့ၢ်ကဲယတၢ်န့ၣ် ကပျီၢ်သ့လီၤ, ယသးန့ၣ်အိၣ်ဝဲဒ်န့ၣ်ထီဘိလၢယမ့ၢ်ဟးထံၣ်ဘၣ်. ဘၣ်ဆၣ်ယသံကွၢ်စဲးကၢ timing န့ၣ်ဒီး ယသံကွၢ်တခါတခါန့ၣ် အပှ့ၤအိၣ်ထဲလဲၣ် တဲဝဲဒၣ် 90 ဘျဲၣ် 70 ဘျဲၣ် အပှ့ၤ 10 ဘျဲၣ်, ယတဲဒီးတၢ်တခါအပှ့ၤဒိၣ်ကဲၣ်ဆိဘီ ယတဃ့လၢကစၢ်ယွၤဘၣ် အပှ့ၤဒိၣ်ကဲၣ်ဆိဘီနီၤ, ဒိၣ်ကဲၣ်ဆိသး, ယတဲကစၢ်ယွၤဧၢဒီး ဟ့ၣ်ဝဲယၤလၢယဟးသံကွၢ်ဒီး ပှၤတဲယၤဒ်အံၤဒီး, ဘၣ်ဆၣ်နမ့ၢ်ပှ့ၤဒိၣ်တရူးအစၢန့ၣ်ဒီး နမ့ၢ်ဒိးလၢဒၣ်ယၤမ့ၢ်နီၤ, အန့ၣ်န့ၣ် အပှ့ၤအီၤန့ၣ် အဂ့ၤထီၣ်ကီတစဲးမ့ၢ်နီၤ, ဂ့ၤန့ၢ်အီၤတရူးတစဲးဒီး, အဃိသတးဘီဒုန့ၣ် ယက့ၤမၤအီၤလီၤလၢဒၣ်ယၤဖိအစဲးမ့ၢ်နီၤ, ယက့ၤဃ့ဘါထုကဖၣ်ကစၢ်ယွၤဒီး, တရူးအီၤန့ၣ် မၤန့ၢ်အီၤယၤတဂ့ၤ, နမ့ၢ်မၤန့ၢ်ယၤလၢဒၣ်ယၤဖိန့ၣ်နီၤ, ယဘါထုကဖၣ်ဒ်န့ၣ်, ဒ်ယဘါထုကဖၣ်အသိးဒီး ကစၢ်ယွၤန့ၣ်နီၤ အဝဲတဒုးဒွဲၣ်စံးအၢယၤဘၣ်နီၤ, အဝဲတတဲယၤတၢ်မနုၤမးဘၣ်, ကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤလၢယဂီၢ် လီၤလိၢ်လီၤလးဒီးကစၢ်ယွၤန့ၣ် လၢတၢ်တပာ်သူၣ်ပာ်သးအပူၤန့ၣ်နီၤ အဝဲဒၣ်ဟ့ၣ်လီၤယၤမ့ၢ်နီၤ, အဝဲပှ့ၤန့ၢ်ယၤစဲးကၢဖိတခိၣ် ခီဖျိလၢပသရၣ်မုၣ် အန့ၣ်မ့ၢ် ဒိရၣ်ခ့ၣ်မ့ၢ်နီၤ, အန့ၣ်ယလီၤကမၢကမၣ်ပသ့ၣ်, ယကတိၤတၢ်ဒီးကစၢ်ယွၤ, ယတၢ်ကတိၤအဝဲန့ၣ်အပျံၤဖိဝဲန့ၣ်မ့ၢ်နီၤ, အဆဲးအပျံၤဖိဝဲန့ၣ် လဲၤဘျးဝဲဒၣ်လၢ ကစၢ်ယွၤကျဲၤန့ၢ်ယၤမ့ၢ်နီၤ, ကစၢ်ယွၤဆဲးန့ၢ်ယၤတဘျီဃီလီၤ. ဒီးဖဲန့ၣ်န့ၣ် ယသးန့ၣ်ခုတုၤဒၣ်လဲာ် ယမဲာ်ထံလီၤမ့ၢ်နီၤ, ယမဲာ်ထံလီၤဘၣ်မနုၤအဃိသတးလဲၣ်နီၤ, ယဆိကမိၣ်ထီၣ် ယတကြၢးဒီးကစၢ်ယွၤအတၢ်ဆိၣ်ဂ့ၤဘၣ်နီၤ, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဆိၣ်ဂ့ၤယၤဒိၣ်ဒိၣ်မုၢ်မုၢ်မ့ၢ်နီၤ, ယသးဘၣ်ဒိဒ်န့ၣ်မ့ၢ်နီၤ, ယမဲာ်ထံလီၤ ယသး ဒ်န့ၣ်စ့ၢ်ကီးမ့ၢ်နီၤ, ယသးခုပသ့ၣ်မ့ၢ်နီၤ, အဝဲန့ၣ်မ့ၢ်ဒၣ်ကစၢ်ယွၤပှ့ၤန့ၢ်ယၤဒၣ်လီၤမ့ၢ်နီၤ, လၢအနီၢ်ကစၢ်ဒၣ်ဝဲကွံာ်လီၤန့ၢ်ယၤ လၢဆီတံၢ်သီဘျီၣ်ရိဖှိၣ်ဖဲန့ၣ်မ့ၢ်နီၤ, အဃိသတးန့ၣ် ယစံးဘျုးက့ၤ ကစၢ်ယွၤန့ၣ် ဖးဒိၣ်ဖးဒိၣ်ဒီး ယစံးဘျုးဘၣ်စ့ၢ်ကီး သရၣ်မုၣ်ဒိရၣ်ခ့ၣ်လီၤ. ဒီးဟံၣ်ဖိဃီဖိဒီး ယတထံၣ်ဘူးအီၤ ယအဲၣ်ဒိးကတိၤတၢ်ဒီး ယအဲၣ်ဒိးနီၢ်ဆၢပသ့ၣ်အီၤ ကတိၤပသ့ၣ်အါယၤပါယၤဘၣ်ဆၣ် ယမၤတဒီဖရဲဒီး ဘၣ်ဒီးယတိၤတၢ်ဒီး ဘၣ်သ့ၣ်သ့ၣ်အဝဲကဆိကမိၣ်ဝဲလၢသရၣ်မုၣ်တဂၤဒုး တစံးဘျုးယၤဘၣ်နီၢ်ကီၢ်န့ၣ် ယစံးဘျုးပသ့ၣ်အီၤလၢာ်ယသးဒီဖျၢၣ်ညါမ့ၢ်နီၤ, တၢ်အဝဲမၤဖံးစံ အဝဲဖံးပှဲၤန့ၢ်ယတၢ်လိၣ်ဘၣ်တမံၤမ့ၢ်နီၤ, ကစၢ်ခီဖျိလၢကစၢ်ယွၤအတၢ်ကတဲာ်ကတီၤ, ယစံးဘျုးဘၣ်စ့ၢ်ကီးညါတဘိ လၢအဝဲဆှၢယၤလၢတၢ်ထုကဖၣ်လၢတၢ်ဂ့ၢ်တမံၤန့ၣ် ယတဲအီၤ, ဘါထုကဖၣ်ခူသူၣ်နီၤ, ယလိၣ်ဘၣ်ဆၢဂ့ၤတခိၣ်အဃိသတး ဘါထုကဖၣ်န့ၣ်ယဂီၢ်ဒီး အဝဲဘါဝဲအဃိသတးဒီး အတၢ်လၢထီၣ်ပှဲၤထီၣ်စ့ၢ်ကီး ယစံးဘျုးညါတဘိန့ၣ်လီၤ. အဃိသတးတဂီၤညါအံၤန့ၣ်နီၤ လံာ်စီဆှံလံာ်ယၤကိာ်ဝဲန့ၣ် သိၣ်လိက့ၤယၤလၢ ဃ့တၢ်လၢကစၢ်ယွၤအအိၣ်, ကစၢ်ယွၤလၢအတဒုၣ်ဒွဲၣ်တၢ်ဘၣ်, ကစၢ်ယွၤလၢအဟ့ၣ်တၢ်ညီ, ကစၢ်ယွၤလၢတဒုၣ်ဒွဲၣ်တၢ်ဘၣ်, ကစၢ်ယွၤလၢအဟ့ၣ်တၢ်ညီန့ၣ်လီၤ. ကစၢ်ယွၤတဂၤအံၤန့ၣ် အဝဲမ့ၢ်ပှၤလၢအသ့ၣ်ညါပတၢ်လိၣ်, အဝဲတမ့ၢ်ပှၤလၢပံာ်သံကီသံဘၣ်, ဒီးကစၢ်ယွၤန့ၣ်မ့ၢ်စ့ၢ်ကီးပှၤလၢအအဲၣ်ဟ့ၣ်တၢ်, မ့ၢ်စ့ၢ်ကီးပှၤလၢအအဲၣ်ဟ့ၣ်တၢ်, ဒီးမ့ၢ်စ့ၢ်ကီး ယွၤကစၢ်ယွၤန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤအကစၢ်တဂၤန့ၣ်လီၤ. ဒီးပမ့ၢ်တဲလၢတၢ်ဃ့တၢ်အံၤန့ၣ်ဒီး အိၣ်ဝဲဒၣ်အကလုာ်ကလုာ်, ပကထံၣ်ဘၣ်ဝဲဒၣ်လၢစီၤၡလိၤမိၣ်အတၢ်ဃ့ဘၣ်နီၤ, စီၤၡလိၤမိၣ်န့ၣ် အတၢ်ဃ့ ဖဲ 1 စီၤပၤ အဆၢဒိၣ် 3 အဆၢဖိ 9 န့ၣ်, မၤသးဒ်န့ၣ်ဒီး ဟ့ၣ်လီၤနခ့နပှၤအသူၣ်ဆးအသးဆး, ဒ်သိးအကစံၣ်ညီၣ်နပှၤဂီၢ်မုၢ် ဒ်သိးကနီၤဖးတၢ်ဂ့ၤဒီးတၢ်အၢအဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤ ကသ့တဂၤလဲၣ်. စီၤၡလိၤမိၣ်အတၢ်ဃ့တမံၤန့ၣ် ဘၣ်ဝဲဒၣ်ကစၢ်ယွၤအသး, ဒီးအဝဲဃ့ဝဲဒၣ် တၢ်ကူၣ်သ့တၢ်သးဆး, တၢ်အံၤန့ၣ်ဒုးသ့ၣ်ညါပှၤလၢ ဖဲလၢပဃ့တၢ်ကူၣ်သ့တၢ်သးဆး ပမ့ၢ်အိၣ်ဒီးတၢ်ကူၣ်သ့တၢ်သးဆးန့ၣ် ဖဲပကွၢ်ဆၢၣ်မဲာ်တၢ်ဆၢကတီၢ်ဒီး ကမၤဂ့ၤမၤစၢၤပှၤ, ဒီးကမၤလၤမၤကပီၤစ့ၢ်ကီးကစၢ်ယွၤန့ၣ်လီၤ. ဒီးပကထံၣ်ဘၣ်ဖဲ 1 စီၤပၤ 3 အဆၢဖိ 16 န့ၣ် ပကထံၣ်ဘၣ်ဖဲစီၤပၤ အဆၢကတီၢ် စီၤပၤအဝဲဒၣ်စံၣ်ညီၣ်ဆၢတဲာ်န့ၢ်ဝဲဒၣ် ပိာ်မုၣ်ဟးဂီၤခံဂၤ လၢဟဲဝဲဆူအိၣ်, တဂၤလၢမံလၢမုၢ်နၤခီအဆၢကတီၢ်န့ၣ် ကျံၤသံဘၣ်ဝဲဒၣ်အဖိ, ဒီးတဂၤန့ၣ်အဖိမုၣ်ဘၣ်နီၤ, တၢ်ဂ့ၢ်ဖိဝဲန့ၣ်ဘၣ်နီၤ, အဝဲသ့ၣ်ဟဲဝဲဒီး တဲဝဲဒၣ်စီၤပၤဘၣ်နီၤ, ဒီးလၢအခီပညီန့ၣ်ဘၣ် တၢ်တဂၤန့ၣ် ဒီးမံဖုသ့ၣ်နီၣ်ဘၣ် အန့ၣ်တဂၤလဲၤပာ်န့ၢ်က့ၤအီၤလၢအန့ၣ်တဂၤအဖိဘၣ်နီၤ, အဝဲသ့ၣ်ကတိၤအါလိာ်အသးဆၢကတီၢ်ဒီးလဲၤဝဲလၢစီၤပၤအိၣ်, ဒီးစီၤပၤန့ၣ် တဲဝဲဒၣ်အခ့အပှၤသ့ၣ်တဖၣ်လၢ ပှၤဟဲစိာ်န့ၢ်ယၤနးတဘ့ၣ်ဘၣ်နီၤ, ဟဲစိာ်န့ၢ်ယၤနးတဘ့ၣ်, ဒီးအဝဲကဘၣ်ဆၢတဲာ်တၢ်အဂီၢ်န့ၣ်နီၤ, ကစၢ်ယွၤဟ့ၣ်အီၤတၢ်ကူၣ်သ့ဘၣ်, မ့မ့ၢ်နၤနၤယၤယၤဘၣ်နီၤ, ပတၢ်ကူၣ်သ့မ့ၢ်တအိၣ်န့ၣ် ပဘၣ်ဆၢတဲာ်ဒ်လဲၣ်ဘၣ်နီၤ, လၢန့ၣ်ခံဂၤန့ၣ် ပှၤမိၢ်ခံဂၤန့ၣ် အ့ၣ်လိာ်တိလိာ်အသးလံ, လိၣ်လိာ်အသး ကတိၤလိာ်အသးတၢ်, ဘၣ်နီၤ, အခီပညီန့ၣ် အဝဲန့ၣ်တမ့ၢ်ယဖိဘၣ်, အဝဲန့ၣ်ယဖိ, တဲအါလိာ်သး, ဒီးဖဲန့ၣ်န့ၣ် စီၤပၤန့ၣ် အိၣ်ဒီးတၢ်ကူၣ်သ့ လၢဟဲလၢကစၢ်သးဘိယွၤဘၣ်နီၤ, အဝဲတဲဝဲဒၣ် မ့ၢ်စ့ဒ်န့ၣ် ပာ်လီၤဖိသၣ် ပကဖှဲးသ့ၣ်ဖးခံခီ ဘၣ်ဆၣ် ပှၤလၢအတမ့ၢ်အဖိ, အတမ့ၢ်အဖိတဂၤဒုးအၢၣ်လီၤတူၢ်လိာ်ဝဲတၢ်ဂ့ၢ်ဝဲအံၤ, ဘၣ်ဆၣ်ပှၤလၢအမ့ၢ်အဖိတဂၤဒုးတူၢ်လိာ်တကဲဘၣ်, ဟ့ၣ်တဘၣ်ဖှဲးသ့ၣ်ဖးတဂ့ၤ, ဟ့ၣ်လီၤစၢ်ဟီဆူ အဝဲဘၣ်နီၤ, အဝဲဒၣ် ပာ်ဖျါထီၣ်က့ၤဝဲဒၣ်ဒ်န့ၣ်ဒီး ဖဲန့ၣ်စီၤပၤသ့ၣ်ညါဝဲ ပှၤဝဲဒ်ကမ့ၢ်အဖိလီၤ, ပှၤဝဲတမ့ၢ်အဖိဘၣ်ဘၣ်နီၤ, အဝဲန့ၣ်တၢ်ဂ့ၢ်ဖိန့ၣ်ဖျါဝဲဒၣ်ဒ်န့ၣ် ပကထံၣ်ဘၣ်လၢ စီၤပၤအိၣ်ဒီးတၢ်ကူၣ်သ့ဟဲလၢကစၢ်ယွၤ, ဖဲလၢအဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲအဆၢကတီၢ်လၢ ကဘၣ်မၤတၢ်ဖံးတၢ်မၤဝဲန့ၣ် ကစၢ်ယွၤဟ့ၣ်အီၤတၢ်ကူၣ်သ့အဃိသတး အဝဲဆၢတဲာ်မၤဝဲဘၣ်ဘၣ်နီၤ, ကဲထီၣ်တၢ်မၤစၢၤလၢအဝဲဒၣ်အဂီၢ် ခီဖျိလၢဃ့တၢ်ကူၣ်သ့လၢကစၢ်ယွၤအအိၣ်နီၤဘၣ်နီၤ, အဃိသတးန့ၣ် ပကထံၣ်ဘၣ်တၢ်ဂ့ၢ်ဝဲန့ၣ်, ဒီးတၢ်ဂၤတခါန့ၣ် ပကထံၣ်ဘၣ်ဝဲဒၣ် စီၤယၤဘ့းအတၢ်ဃ့ဘၣ်နီၤ, စီၤယၤဘ့းအတၢ်ဃ့ 1 ကွဲးနီၣ်တၢ်အဆၢဒိၣ် 4 အဆၢဖိ 9, 10 ဖဲန့ၣ်, ဒီးစီၤယၤဘ့းအိၣ်ဒီးအလၤကပီၤအါန့ၢ်အဒီပုၢ်ဝဲၢ်တက့ၢ်လီၤ. ဒီးအမိၢ်ယုၢ်အမံၤလၢစီၤယၤဘ့း, ဒီးစံးဝဲဒၣ်အဂ့ၢ်ဒ်အံၤ, ယဆံးစၢ်န့ၢ်အီၤလၢတၢ်ဆိးကဲလီၤ. ဒီးစီၤယၤဘ့းန့ၣ် ကိးထီၣ်အံၣ်စရ့လးအကစၢ်ဒီးစံးဝဲဒၣ်, မ်နကဆိၣ်ဂ့ၤယၤသပှၢ်တၢၢ်, ဒီးမၤလဲၤထီၣ်ယကီၢ်အဃၢတဖၣ်, ဒီးမ်နစုအိၣ်ဒီးယၤ, ဒီးမၤတၢ်ဒ်သိးတၢ်အၢသုတဘၣ်ယၤတဂ့ၤ, ဒ်သိးအသုတဒုးဆိးကဲးယၤတဂ့ၤ, ဒီးတၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. စီၤယၤဘ့းအတၢ်ဃ့နာ်က့, ဒ်အဝဲဘါထုကဖၣ်ဝဲဒၣ်တၢ်ဒူဒူလၢသးခူတလ့ၢ် တပျံၤတၢ်ဖုးတၢ်ဘၣ်, ဒီးကစၢ်ယွၤဟ့ၣ်အီၤတၢ်လၢအဃ့ဝဲသ့ၣ်တဖၣ်နီၤ. စီၤယၤဘ့း ကစၢ်ယွၤဟ့ၣ်အီၤတၢ်လၢအဃ့ဝဲဒၣ်လွံၢ်မံၤ, ဒီးတၢတခါန့ၣ် ကစၢ်ယွၤဆိၣ်ဂ့ၤအီၤ, ဒီးခံန့ၣ် ကစၢ်ယွၤဟ့ၣ်အီၤတၢ်အဃိ ကမၤလဲၤထီၣ်အကီၢ်, သၢခါတခါန့ၣ် ကစၢ်ယွၤအိၣ်ထီဘိအဃိ အစုကအိၣ်ဒီးအီၤ, ကစၢ်ယွၤအစုကအိၣ်ဒီးအီၤ, လွံၢ်ခါတခါန့ၣ် ကစၢ်ယွၤအစုကဟုဘံၣ်ကယာ်ဘၢတၢ်ထီဘိအဃိ ဃ့ဝဲလၢကမၤပူၤဖျဲးအီၤလၢတၢ်အၢ ဒီးတၢ်မၤဆူးမၤဆါ တၢ်ဘၣ်ဒိဘၣ်ထံးန့ၣ်လီၤ. အဝဲအတၢ်ဃ့တဖၣ်အံၤမ့ၢ်တၢ်လၢကစၢ်ယွၤအဲၣ်ဒိးစ့ၢ်ကီးလၢပဝဲကိးဂၤဒဲး ပကဘၣ်ဃ့စ့ၢ်ကီးလီၤ. မ့ၢ်တၢ်လၢကစၢ်ယွၤသးခုဘၣ်လၢကဆိၣ်ဂ့ၤပှၤ ဒီးကဟ့ၣ်ပှၤစ့ၢ်ကီးလီၤ. ကဒီသဒၢပှၤအဂီၢ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤအဲၣ်ဒိးဝဲလၢ ပကဘါထုကဖၣ်ဒီးဃ့အီၤနီၤ. ညီနုၢ်ပတဃ့တၢ်ဒ်အံၤအသိးကဲၣ်ဆိးဘၣ်. ညီနုၢ်န့ၣ် ပတအဲၣ်ဒိးလၢ တၢ်ကထံၣ်ပှၤလၢပဃ့တၢ်အါနီၤ. တဘျီဘျီန့ၣ် ပတအဲၣ်ဒိးဃ့တၢ်ဒ်ဒ်န့ၣ်ဘၣ်ဆိဒီး တဘျီဘျီ ပတအဲၣ်ဒိးလၢပှၤကထံၣ်ပှၤလၢ နၤန့ၣ်နဃ့တၢ်ဆူၣ် နဃ့တၢ်အါဘၣ်နီၤ. တဘျီဘျီမၤသးဒ် လၢတၢ်ဃ့သ့ၣ်တဖၣ်အဖီခိၣ်န့ၣ် ကစၢ်ယွၤန့ၣ် ကးသးလၢကဟ့ၣ်ပှၤတၢ်တမ့ၢ်ဒ်န့ၣ်ဘၣ်မ့ၢ်နီၤ. ပကကွၢ်ဝဲဒၣ်ဖဲ လံာ်လူၤကၣ် 12 အဆၢဖိ 32 န့ၣ် တဲဝဲဒၣ် လၢအကတၢၢ်ဖိန့ၣ် အဂ့ၢ်ဒ်အံၤ, ဘၣ်သုပာ်အသးလၢအကဟ့ၣ်သုလၢဘီအိၣ်မုၢ်အိၣ်န့ၣ်လီၤ. ဖျါလၢအဲၣ်ဒိးဟ့ၣ်ပှၤတၢ်အါန့ၢ်ပလိၣ်ဘၣ်မ့ၢ်နီၤ, ကစၢ်ယွၤတဂၤအံၤမ့ၢ်နီၤ, တၢ်လၢပအဲၣ်ဒိးတဲန့ၣ်မ့ၢ်နီၤ, တမ့ၢ်လၢပဃ့တၢ်အါ ပဃ့တၢ်စှၤဘၣ်, အဝဲန့ၣ် တမ့ၢ်ပှၤလၢအဒုၣ်ဒွဲၣ်ပှၤဘၣ်, တမ့ၢ်ပှၤလၢအပံာ်သံကီသံဘၣ်မ့ၢ်နီၤ, ကစၢ်ယွၤအဲၣ်ဒိးလၢပကဃ့တၢ်လၢအီၤ, ဒီးပကသ့ၣ်ညါဘၣ်လၢကစၢ်ယွၤတဂၤအံၤန့ၣ် မ့ၢ်ပှၤလၢအဟ့ၣ်ညီတၢ် တဒုၣ်ဒွဲၣ်တၢ်ဘၣ်, ဒ်သိးယတဲမုၢ်ကၢၢ်လီၤ. ပှၤကညီနမ့ၢ်လဲၤဃ့အီၤတၢ်န့ၣ် အစုအပံာ်အကီအိၣ်, ဒီးဒုၣ်ဒွဲၣ်တၢ်အိၣ်, တဲအၢတဲသီနၤအိၣ်နီၤ, ဘၣ်ဆၣ်ကစၢ်ယွၤတဒ်န့ၣ်ဘၣ်. ရိမ့ၤ 8 အဆၢဖိ 32, ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး ကအိၣ်ဒ်လဲၣ်. အဝဲမ့ၢ်ကစၢ်ယွၤတၢ်အဲၣ်မ့ၢ်နီၤ, ဒီးကစၢ်ယွၤတဂၤအံၤန့ၣ် အဝဲအဲၣ်ပှၤ ဒ်ထဲလဲၣ်, ဒီးဟ့ၣ်အိၣ်ဒီးတၢ်ဟ့ၣ်, အိၣ်ဒီးတၢ်အဲၣ်တၢ်သးအိၣ်ထဲလဲၣ်န့ၣ် ပကထံၣ်ဘၣ်ဝဲဒၣ် ကျဲဖိအိၣ်ဝဲဒၣ် တဘိဘၣ်တဘိမ့ၢ်နီၤ, တၢ်တၢတဘိန့ၣ် နလိၣ်ဘၣ်ကျိၣ်စ့ဧါမ့ၢ်နီၤ, တၢတဘိန့ၣ် နလိၣ်ဘၣ်ကျိၣ်စ့ဧါ, ဖျါဝဲဒၣ်ဖဲဝံဃကဲ အဆၢဒိၣ် 2 ဆၢဖိ 8, ကျိၣ်စ့အိၣ်မ့ၢ်ယတၢ်, ဒီးထူအိၣ်လၢအိၣ်န့ၣ်မ့ၢ်ယတၢ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. အခီပညီန့ၣ် နလိၣ်ဘၣ်ကျိၣ်စ့ဧါ, အဝဲမ့ၢ်တၢ်လၢတၢ်ပှဲၤကစၢ်လီၤ. ကျိၣ်စ့န့ၣ်မ့ၢ်ဒၣ် ကစၢ်ယွၤအတၢ်, ခံခါတခါန့ၣ် နသးလီတၢ်န့ၢ်သါဒီးတၢ်စုလီၢ်ခီၣ်ခိၣ်ဧါ. ဖျါဒၣ်ဖဲ ထါစံးထီၣ်ပတြၢၤ 2 ဆၢဖိ 8, ဃ့တၢ်လၢယၤတက့ၢ်, ဒီးယကဟ့ၣ်ပှၤကလုာ်တဖၣ်လၢနန့ၢ်ဘၣ်သါတၢ်အဂီၢ်, ဒီးဟီၣ်ခိၣ်အကတၢၢ်တဖၣ်လၢနစုလီၢ်ခီၣ်ခိၣ်အဂီၢ်လီၤ. အဝဲမ့ၢ်တၢ်လၢတၢ်ပှဲၤကစၢ်လီၤမ့ၢ်နီၤ. ဒီးတၢ်သၢမံၤတမံၤန့ၣ် နအဲၣ်ဒိးတၢ်ကူၣ်ဘၣ်ကူၣ်သ့ဧါ. လံာ်စီဆှံတၢ်ဘၣ်ထွဲန့ၣ် ဖဲယိၤဘး 12 ဆၢဖိ 13, တၢ်ကူၣ်သ့ဒီးတၢ်ဂံၢ်တၢ်ဘါအိၣ်ဝဲဒီးယွၤ, ဒီးတၢ်ဒုးကူၣ်တၢ်, ဒီးတၢ်သူၣ်ဆးသးဆးအိၣ်ဝဲဒီးအီၤလီၤ. တၢ်ခဲလၢာ်န့ၣ်အိၣ်ဒီးအီၤလီၤ. လွံၢ်ဘီတဘီန့ၣ် နလီၤဘှါလၢနတၢ်အိၣ်မူဒီးလိၣ်ဘၣ်တၢ်ဂံၢ်တၢ်ဘါ, နလီၤဘှါလၢနတၢ်အိၣ်မူဒီးလိၣ်ဘၣ်တၢ်ဂံၢ်တၢ်ဘါန့ၣ် လံာ်စီဆှံတၢ်ဘၣ်ထွဲ ဖဲဒၣ်ဝံယၡါယၤ 40 အဆၢဖိ 28, 29, နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ဒီးတၢ်ယဲၢ်ဘီတဘီန့ၣ် နတူၢ်ဘၣ်တၢ်လ့ပစီတမံၤမံၤမ့ၢ်နီၤ, တဘျီတခီၣ်ပအိၣ်ဒီးပတၢ်တူၢ်ဘၣ်ခီၣ်ဘၣ်, တဘျီဘျီ ခီဖျိလၢမ့ၢ်နတၢ်အဲၣ်တီပာ်တ့ၢ်နၤအဃိဧါ, မ့တမ့ၢ်ခီဖျိလၢနဟံၣ်ဖိဃီဖိ တဘၣ်လီၢ်ဘၣ်စးလၢနမါ နဝၤ ပာ်တ့ၢ်နၤအဃိဧါမ့ၢ်နီၤ, အဲၣ်ဘၢနၤအဃိဧါမ့ၢ်နီၤ, အဝဲန့ၣ် လံာ်စီဆှံ တၢ်ဘၣ်ထွဲဝဲဒၣ်လၢ ရိမ့ၤအဆၢဒိၣ် 9 အဆၢဖိ 25, ဒ်အစံးဝဲလၢစီၤဟိၤၡ့အပူၤအသိးစ့ၢ်ကီး, ပှၤလၢအတမ့ၢ်ဘၣ်ယပှၤန့ၣ် ယကကိးအီၤလၢယပှၤလီၤ. ဒီးပိာ်မုၣ်လၢယတအဲၣ်ဘၣ်တဂၤန့ၣ် ယကကိးအီၤလၢပိာ်မုၣ်လၢယအဲၣ်အီၤလီၤ. ဟိၤၡ့အဆၢဒိၣ် 2 အဆၢဖိ 23 န့ၣ်, ဒီးယကဖှံအီၤလၢယဂီၢ်လၢထံဧိၤကီၢ်ဧိၤအပူၤ, ဒီးယကသးကညီၤပှၤလၢယတသးကညီၤတ့ၢ်ဘၣ်အီၤ, ဒီးယကစံးဘၣ်ပှၤလၢအတမ့ၢ်တ့ၢ်ယပှၤဂီၢ်မုၢ်န့ၣ်, နမ့ၢ်ယပှၤဂီၢ်မုၢ်လီၤ. ဒီးအဝဲသ့ၣ်ကစံးဝဲ ယကစၢ်ဧၢန့ၣ်လီၤ. အဝဲန့ၣ်အဲၣ်ဒိးပာ်ဖျါထီၣ်ဝဲဒၣ်လၢ ဖဲဝံဧိၤၡ့အစိၤဆၢကတီၢ်, ဝံဧိၤၡ့န့ၣ် ဘၣ်တၢ်အဲၣ်ဘၢအီၤလၢအမါ, ဘၣ်ဆၣ်သနာ်က့ဒီး မ့ၢ်ဝံတဂၤလၢ အိၣ်ဒီးတၢ်အဲၣ်ထီဘိလၢအမါအဖီခိၣ်, အမါအဲၣ်ဘၢအီၤသနာ်က့ဒီးအဲၣ်ဝဲလီၤ. အဲၣ်ဒိးပာ်ဖျါထီၣ်ဝဲကစၢ်ယွၤစ့ၢ်ကီး မ့ၢ်ကစၢ်ယွၤတဂၤလၢ အိၣ်ဒီးတၢ်အဲၣ်တၢ်သးအိၣ်လၢ ပှၤကိးဂၤဒဲးအဖီခိၣ်ထီဘိ, လၢတၢ်ဂ့ၢ်ဖိသ့ၣ်တဖၣ်အံၤအဖီခိၣ်မ့ၢ်နီၤ, နတူၢ်ဘၣ်တၢ်ဒ်လဲၣ်, နအိၣ်သယုၢ်ထဲတဂၤ, နအဲၣ်ဒိးန့ၢ်ဘၣ်တၢ်ကူၣ်သ့ဧါ, နအဲၣ်ဒိးလိၣ်ဘၣ်တၢ်ဂံၢ်တၢ်ဘါဧါ, တၢ်ခဲလၢာ်န့ၣ် ကစၢ်ယွၤမ့ၢ်ပှၤလၢအမၤပှဲၤန့ၢ်ပတၢ်လိၣ်ဒီးဟ့ၣ်ပှၤသ့ဝဲဒၣ်န့ၣ်လီၤ. အဃိသတးဒီးကစၢ်ယွၤန့ၣ် မ့ၢ်ပှၤတဂၤလၢအဟ့ၣ်ညီတၢ်, ဒီးသးကညီၤတၢ်, အဲၣ်တၢ်, အတၢ်အဲၣ်အတၢ်ဟ့ၣ်သ့ၣ်တဖၣ်န့ၣ် လီၤလးဒိၣ်မး, ပကထံၣ်ဘၣ်ဖဲယိၤဟၣ် 3:16, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်တဂၤဃီမ့ၢ်နီၤ. အဝဲန့ၣ်ပာ်ဖျါထီၣ်တၢ်အဲၣ်လၢအဒိၣ်ဝဲယိာ်ဝဲ, မ့ၢ်ပှၤလၢအဟ့ၣ်ညီတၢ်တဂၤမ့ၢ်နီၤ. ဒီးတကးဘၣ် တၢ်ကတိၤအိၣ်ဝဲဒၣ်လၢ ယွၤမ့ၢ်အိးထီၣ်ကျဲန့ၣ် မတၤတဂၤမးကးတံာ်ဃာ်တသ့ဘၣ်, ဒီးကစၢ်ယွၤမ့ၢ်ကးတံာ်ဃာ်ကျဲစ့ၢ်ကီး မတၤတဂၤမးအိးထီၣ်တသ့ဘၣ်. အဝဲမ့ၢ်ကစၢ်တဂၤလၢ သ့တၢ်လၢာ်, အိၣ်ဒီးတၢ်အဲၣ်တၢ်သးကညီၤအလၢပှဲၤ, တၢ်သ့တၢ်လၢာ်အိၣ်ဝဲဒီးအီၤန့ၣ်လီၤ. ဒီးတဘျီဘျီန့ၣ် တၢ်သံကွၢ်ကအိၣ်ထီၣ်ဝဲဒၣ်တမံၤလီၤ. လၢပတၢ်အိၣ်မူပူၤမ့ၢ်နီၤ, ဘၣ်မနုၤလၢပဝဲတနီၤနီၤန့ၣ် ကစၢ်ယွၤဟ့ၣ်ပှၤတၢ်ခဲလၢာ်သနာ်က့ ပတဒိးန့ၢ်ဘၣ်လဲၣ်နီၤ, တၢ်သံကွၢ်ကအိၣ်ထီၣ်ဝဲမ့ၢ်နီၤ. တၢ်စံးဆၢန့ၣ် အိၣ်ဝဲဒၣ်ဖဲဝံယၡါယၤအဆၢဒိၣ် 59 အဆၢဖိ 1 ဒီးတုၤလၢ 2 မ့ၢ်နီၤ. ဝံယၡါယၤအဆၢဒိၣ် 59 အဆၢဖိ 1 ဒီးတုၤလၢ 2, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤ တုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲ တုၤအနၢ်ဟူတၢ်တသ့ဘၣ်. မ့မ့ၢ်သုတၢ်အၢတဖၣ်န့ၣ် မၤလီၤဖးသုလၢကစၢ်ဒီး သုတၢ်ဒဲးဘး ဒုးအိၣ်တဒၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. ပတဒိးန့ၢ်ဘၣ်တၢ်ခဲလၢာ်န့ၣ် ဟဲအသးလၢတၢ်ဂ့ၢ်အဝဲအံၤစ့ၢ်ကီးန့ၣ်လီၤ. ဒီး 1 မိၤၡ့ 19 အဆၢဖိ 14, တၢ်ကီကဲၤဆိဒီးယွၤအိၣ်တမံၤမံၤဧါ. တၢ်ကီဒီးကစၢ်ယွၤတအိၣ်နီတမံၤဘၣ်. ဒီးယွၤမ့ၢ်ပှၤလၢဟ့ၣ်ညီတၢ်အသိးန့ၣ်, ယွၤဘၣ်စ့ၢ်ကီးအသးလၢပဝဲလၢ နၤယၤကိးဂၤဒဲး ပကဘၣ်ဟ့ၣ်ညီတၢ်စ့ၢ်ကီးန့ၣ်လီၤ. လံာ်ဧ့ၤဘြံၤ 13:16, ဘၣ်ဆၣ်ဒီးတၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ, အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ် ဘၣ်ယွၤအသးန့ၣ်လီၤ. တၢ်ဟ့ၣ်ညီတၢ်, တၢ်မၤညီတၢ်, ပမၤဂ့ၤတၢ် တလိၣ်တၢ်ဆၢကတီၢ်ဘၣ်, ပဟ့ၣ်တၢ် တလိၣ်စ့ၢ်ကီးတၢ်ဆၢကတီၢ်ဘၣ်, ပဟ့ၣ်ပှၤတဂၤတဂၤတၢ်တလိၣ်လၢပသ့ၣ်ညါအီၤမး ပဟ့ၣ်အီၤဘၣ်. ပမ့ၢ်သ့ၣ်ညါ, ပမ့ၢ်နၢ်ဟူ ပှၤလၢအအိၣ်ဒီးတၢ်ကီတၢ်ခဲန့ၣ် ပဟ့ၣ်အီၤသ့, ပမၤန့ၢ်အီၤသ့, ပဟ့ၣ်အီၤသ့, တမ့ၢ်လၢ ယသ့ၣ်ညါမးယလဲၤဟ့ၣ်, အဆၢကတီၢ်ဝဲန့ၣ်မးယကလဲၤ, ပကထံၣ်ဘၣ်တၢ်အဒိလၢ ပှၤဘၣ်တီၢ်, ပှၤလၢအဘၣ်တၢ်တီၢ်လၢတမျၢ်တဂၤဘၣ်ဒိဘၣ်ထံး, ပှၤလၢအလဲၤမၤစၢၤအီၤတဂၤလၢအမ့ၢ်ၡၤမရံန့ၣ် အဝဲခွဲးတၢ်ဆၢကတီၢ် တခွဲးတၢ်ဆၢကတီၢ်ဘၣ်. ဖဲအဝဲတိဝဲအဆၢကတီၢ်ဒီးမၤဝဲတဘျီဃီလီၤ. ပမၤဂ့ၤတၢ်န့ၣ် တလိၣ်တၢ်ဆၢကတီၢ်ဘၣ်, ပဟ့ၣ်ပှၤတၢ်တလိၣ်လၢပသ့ၣ်ညါအီၤဘၣ်, ပမ့ၢ်မၤဂ့ၤဘၣ်အဝဲသ့ၣ်တဖၣ် ခီဖျိလၢလိၣ်ပတၢ်မၤစၢၤအဃိဒီး မ့ၢ်ဝဲတၢ်ဆိၣ်ဂ့ၤဖးဒိၣ်တခါန့ၣ်လီၤ. ဒီးလၢပတၢ်ဟ့ၣ်မၤဂ့ၤ ပတၢ်ဟ့ၣ်အခဲလၢာ်အကျါန့ၣ် တၢ်လၢပတဘၣ်သးပ့ၤနီၣ်အဒိၣ်ကတၢၢ်န့ၣ် ပသုတသးပ့ၤနီၣ်ဟ့ၣ်က့ၤကစၢ်ယွၤလၢတၢ်ဆံဆဲၣ်ပူတပူတဂ့ၤ. အဝဲန့ၣ်မ့ၢ်တၢ်လၢအကါဒိၣ်ဝဲလီၤ. မၤလကံအဆၢဒိၣ် 3 အဆၢဖိ 10 ပာ်ဖျါန့ၢ်ပှၤလီၤမ့ၢ်နီၤ. ဟဲစိာ်တၢ်ဆံဆဲၣ်ပူတပူဆူယအိၣ်မ့ၢ်နီၤ. အဝဲန့ၣ်ပာ်ဖျါန့ၢ်ပှၤ အဃိသတးဒီးလၢပတၢ်ဟ့ၣ်ခဲလၢာ်အကျါန့ၣ် ပသုတသးပ့ၤနီၣ်ဟ့ၣ်က့ၤကစၢ်ယွၤလၢ ပတၢ်ဆံဆဲၣ်ပူတပူန့ၣ်တဂ့ၤနီၤ. အဃိသတးဒီးတၢ်တၢတဘီလၢ ပထံၣ်ဘၣ်လၢလံာ်စီဆှံတတီၤအံၤအပူၤန့ၣ် ကစၢ်ယွၤမ့ၢ်ပှၤလၢအဟ့ၣ်ညီတၢ် တဒုၣ်ဒွဲၣ်တၢ်ဘၣ်. ဒီးတၢ်ခံဘီတဘီန့ၣ် တဲဝဲဒၣ် ဃ့တၢ်လၢတၢ်နာ်, ပဘၣ်ဃ့တၢ်လၢတၢ်နာ်န့ၣ်လီၤ. တၢ်နာ်န့ၣ်မ့ၢ်တၢ်လၢအရ့ဒိၣ်ကတၢၢ်ဝဲဒၣ်န့ၣ်လီၤ. ဖဲမ့ၢ်ကယၤကိာ်အဆၢဒိၣ် 1 အဆၢဖိ 6 ဖဲန့ၣ်ပာ်ဖျါဒၣ် ဘၣ်ဆၣ် မ်အဃ့တၢ်လၢတၢ်နာ်တက့ၢ်. တနံၤအံၤန့ၣ် ပဃ့တၢ်ဂ့ၤ ပမၤတၢ်တမံၤဂ့ၤတမံၤဂ့ၤန့ၣ် တၢ်လၢအပိာ်ထွဲထီၣ်ပခံန့ၣ် ကဘၣ်မ့ၢ်ဝဲဒၣ်တၢ်နာ်လီၤ. တၢ်နာ်မ့ၢ်တအိၣ်သၢပျၢၤန့ၣ် ပတၢ်မၤန့ၣ် အဘျုးတအိၣ်ဘၣ်နီၤ. ပတၢ်မၤန့ၣ် အဘျုးတအိၣ်ဘၣ် အကဲထီၣ်လိၣ်ထီၣ်တသ့ဘၣ်နီၤ. ပကထံၣ်ဘၣ်ဝဲဒၣ်စီၤပ့းတရူးအတၢ်နာ်မ့ၢ်နီၤ. ဖဲလံာ်မးသဲ 14 အဆၢဖိ 22, 33 ဖဲန့ၣ် တၢ်ဂ့ၢ်ဖိလၢအမ့ၢ်ဝဲဒၣ် ကစၢ်ခရံာ် ဖဲအဝဲဒၣ် ဟးလၢထံဖံးခိၣ်လၢမုၢ်နၤခါ အဆၢကတီၢ်မ့ၢ်နီၤ အပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်အီၤဘီဒု ဆိကမိၣ်အီၤလၢမ့ၢ်တၢ်တဃၣ် ဒီးပျံၤတၢ် ဒီးကိးပသူ ဒီးဖဲန့ၣ်န့ၣ် တဲဝဲဒၣ် ပျံၤတၢ်တဂ့ၤ မ့ၢ်ယၤလီၤမ့ၢ်နီၤ. ဒီးဖဲန့ၣ်န့ၣ် စီၤပ့းတရူးန့ၣ်တဲအီၤ, မ့မ့ၢ်နၤဒီး ခးလီၤနကလုၢ်ဘၣ်နီၤ, လၢယကဟဲဆူနအိၣ်ဒီး ဖဲန့ၣ်န့ၣ် ကစၢ်ခရံာ်တဲအီၤလၢ မ့ၢ်စံးဘၣ်နီၤ, မ့ၢ်စံးဒ်န့ၣ် ဟဲဆူယအိၣ်ဘၣ်နီၤ. ဖဲန့ၣ်စီၤပ့းတရူးစံးလီၤလၢကဘီပူၤဒီး လဲၤဝဲဆူကစၢ်ခရံာ်အိၣ်လၢထံဖီခိၣ်, လဲၤဝဲလၢတၢ်နာ်ဘၣ်နီၤ, လဲၤဝဲဆူထံဖီခိၣ်, ပာ်အသးဂၢၢ်ဂၢၢ်ဆၢကတီၢ်ဘၣ်နီၤ, လဲၤဝဲဆူထံဖီခိၣ်ဒီး လဲၤဝဲတခါခံခါသၢခါဒီး ဖဲန့ၣ် အဝဲကွၢ်တၢ်ဆူကပိာ်ကပၤထံၣ်ဝဲဒၣ် လပီသ့ၣ်တဖၣ် ဟဲထီၣ် ဘၣ်ဒုးပျံၤတၢ်ဖုးတၢ်, ဘၣ်ဒုးန့ၣ် ခီဖျိလၢ တၢ်သးဒ့ဒီနုာ်လီၤလၢအပူၤတဘျီဃီလီၤ, တၢ်နာ်တခါဟါမၢ်, တၢ်သးဒ့ဒီနုာ်လီၤတဘျီန့ၣ် အဝဲလီၤဘျၢကွံာ်ဝဲဒၣ်န့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် စီၤပ့းတရူးအတၢ်သးဒ့ဒီ မၤလီၤဘျၢကွံာ်အတၢ်နာ်, ခီဖျိလၢတၢ်သးဒ့ဒီဖိအဃိသတးန့ၣ်ဒီး မၤလီၤဘျၢကွံာ်အတၢ်နာ်ဖိအံၤ, ဒီးဟါမၢ်ကွံာ်ဝဲဒၣ်, ဒီးကိးက့ၤဝဲဒၣ် ကိးထီၣ်ဝဲကစၢ်ခရံာ်လၢကဘၣ်အုၣ်က့ၤခီၣ်က့ၤအီၤဘၣ်နီၤ. အဃိသတးတနံၤညါအံၤန့ၣ် ပဘၣ်ပလီၢ်ပသးလၢ ပှၤလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲး, မုၢ်မဆါတနံၤညါအံၤ ပကဘၣ်ကွၢ်ဆၢၣ်မဲာ်ဒီးလပီသ့ၣ်တဖၣ် ကဒိၣ်ဝဲလၢပဂီၢ်, ကဆူၣ်ဝဲ ကလံၤမုၢ်သ့ၣ်တဖၣ် ကဆူၣ်ဝဲလၢပဂီၢ်, တၢ်လၢပကဘၣ်လဲၤခီဖျိကအိၣ်ဝဲဒၣ်အကလုာ်ကလုာ်, ပသးဒ့ဒီ, ဘၣ်သ့ၣ်သ့ၣ်တဘျီဘျီ ပသးဒ့ဒီ ဒီးပကလီၤဘျၢကွံာ်သ့, ဒီးပတၢ်နာ်နာ်က့ ဟါမၢ်သ့ဘၣ်နီၤ. ပမ့ၢ်ပှၤဟီၣ်ခိၣ်ဖိစိၤ ပတၢ်နာ်တဘျီဘျီဃီဟါမၢ်ဝံၤဘၣ်သး, တဘျီဃီထီၣ်ဖီက့ၤ တဘျီဟါမၢ်ဘၣ်နီၤ. ဒ်န့ၣ်စ့ၢ်မ့ၢ်သ့ဘၣ်နီၤ. ပမၤတၢ်တမံၤဂ့ၤတမံၤဂ့ၤန့ၣ်, ပဃ့တၢ်တမံၤဂ့ၤတမံၤဂ့ၤန့ၣ်, တၢ်လၢပိာ်ထွဲထီၣ်အခံန့ၣ် ဘၣ်မ့ၢ်ဝဲဒၣ်လၢတၢ်နာ်ဘၣ်နီၤ. လၢလံာ်စီဆှံပူၤ ပှၤလၢအိၣ်ဒီးတၢ်နာ်လၢဟ့ၣ်ပှၤတၢ်အဒိအတဲာ်သ့ၣ်တဖၣ် အိၣ်ဝဲဒၣ်အါဂၤ လၢအိၣ်ဒီးတၢ်နာ်ကစၢ်ယွၤတုၤလီၤတီၤလီၤဘၣ်နီၤ. ပထံၣ်ဘၣ်ဝဲဒၣ်ပဖးဘၣ်စ့ၢ်ကီးန့ၣ်လီၤ. ဒီးလံာ်လူၤကၣ် 17 ဆၢဖိ 6, ဒီးကစၢ်ခရံာ်စံးဝဲဒၣ်, သုတၢ်နာ်မ့ၢ်အိၣ်ထဲသဘၣ်ချ့တဖျၢၣ်ဒီး သုကစံးဘၣ်တဲဘၣ်ဝံၣ်တထံးအံၤ, ဟးထီၣ်ကွံာ်ဒီးအိၣ်သူၣ်လီၤနသးလၢပီၣ်လဲၣ်ပူၤတက့ၢ်, န့ၣ်ဒီးကစူၢ်သုကလုၢ်လီၤ. မၢ်ကူး အဆၢဒိၣ် 11, 23 န့ၣ်, အဂ့ၢ်ဒ်အံၤ, ယစံးဘၣ်သုတီတီအံၤ, ဖဲဒၣ်ပှၤလၢအစံးဘၣ်ကစၢၢ်အံၤ, သုကွံာ်နသးဒီး ကွံာ်လီၤနသးဆူပီၣ်လဲၣ်ပူၤတက့ၢ်, ဒီးအသးမ့ၢ်တဒ့ဒီဘၣ်ဒီး မ့ၢ်နာ်ဝဲလၢတၢ်ကမၤအသးဒ်အစံးဝဲအသိးန့ၣ်ဒီး ဖဲဒၣ်အစံးတၢ်န့ၣ် ကမၤအသးလၢအဂီၢ်န့ၣ်လီၤ. လံာ်ယၤကိာ်သိၣ်လိပှၤလၢ ပကဘၣ်ယိၣ်ထီၣ်လၢတၢ်နာ်, ပကဘၣ်ယိၣ်ထီၣ်လၢတၢ်နာ်, တၢ်နာ်န့ၣ်ဒုးမူပှၤ, တၢ်နာ်မၤပူၤဖျဲးပှၤလၢတၢ်အၢတၢ်သီ, တၢ်နာ်ဒုးလၢထီၣ်ပှဲၤထီၣ်ပတၢ်တိာ်ပတၢ်မုၢ်လၢ်သ့ၣ်တဖၣ်သ့ဝဲဒၣ်. အဃိသတးယနီၢ်ကစၢ်ဒၣ်ဝဲ ခီဖျိလၢတၢ်နာ်အဃိသတးန့ၣ်ဒီး ယတၢ်တိာ်ဒီးယတၢ်မုၢ်လၢ်တမံၤဘၣ်တမံၤန့ၣ် လၢထီၣ်ပှဲၤထီၣ်ဝဲဒၣ်ခီဖျိလၢတၢ်နာ်လီၤ. ယမ့ၢ်ဘၣ်အုၣ်ယသးတီတီန့ၣ် အဝဲယတၢ်လဲၤခီဖျိလဲၤတ့ၢ်လီၤ. မ့ၢ်လၢယတၢ်နာ်အီၤအဃိသတးန့ၣ်ဒီး အဝဲဒၣ်မၤလၢထီၣ်ပှဲၤထီၣ်န့ၣ် ယတၢ်တိာ်တမံၤဘၣ်တမံၤန့ၣ် တုၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အဃိသတးန့ၣ်ဒီး လံာ်တၢ်ကတိၤလၢခံန့ၣ် ယအဲၣ်ဒိးတဲလီၤ, လံာ်ယၤကိာ် အဆၢဒိၣ် 1 အဆၢဖိ 5 အပူၤန့ၣ် လံာ်စီဆှံတတီၤအံၤန့ၣ် ပာ်ဖျါသိၣ်လိပှၤ ပဝဲတကးကိးဂၤဒဲး ဒ်သိးပအိၣ်ဒီးပပၢ်ကစၢ်ယွၤလၢအသးအိၣ်ပှၤထီဘိ, အဲၣ်ဒိးဝဲလၢ ပကဘၣ်ဃ့တၢ်လၢအီၤ, ပကဘၣ်မုၢ်လၢ်တၢ်လၢအီၤ, ပကဘၣ်ဘူးဒီးအါအါန့ၣ်လီၤ. အဝဲဒၣ်မ့ၢ်ပၢ်တဂၤလၢအဟ့ၣ်ပှၤတၢ်ညီ, တမ့ၢ်ပှၤလၢအပံာ်သံကီသံဘၣ်, ဒီးတမ့ၢ်စ့ၢ်ကီးပှၤလၢအဒုၣ်ဒွဲၣ်ပယွဲပှၤဘၣ်. ဖဲပဃ့အီၤတၢ်တမံၤလၢ်လၢ်န့ၣ် အဝဲဒၣ်ကဒိကနၣ်ပှၤ, ကအိၣ်ကတဲာ်ကတီၤအသးထီဘိ လၢပကဃ့တၢ်လၢအဝဲဒၣ်အအိၣ်, ဒီးပတၢ်ဃ့တၢ်လၢအဝဲဒၣ်အအိၣ်န့ၣ် မ့ၢ်ဒ်သိးပကသုးဘူးပသးလၢအဝဲဒၣ်အအိၣ်, မ့ၢ်ဒ်သိးပကသုးဘူးပသးလၢအဝဲဒၣ်အအိၣ်အါထီၣ်, ပကရ့ဒီးအါထီၣ်, ပသုတဟးဃ့တၢ်လၢပှၤဂၤအအိၣ်တဂ့ၤဘၣ်နီၤ, ပတၢ်ရ့ဒီးကအါထီၣ်ဘၣ်နီၤ, အဝဲန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤအံၤ ပဝဲကိးဂၤဒဲး ပအါတက့ၢ်န့ၣ် ပဃ့တၢ်လၢပှၤကညီ, ဒီးယတဲဘၣ်ဝဲဒၣ် ယတံၤသကိးမုၣ်အညါတဂၤဘၣ်နီၤ, အဝဲကအုကစွါဒီးအဝဲတဲဝဲဒၣ်, ဟဲလၢယအိၣ်ဒီးအဝဲမ့ၢ်တဲပျးယၤဘၣ်နီၤ, သးဃ့တၢ်လၢသးဖိခွါ ဒီးသးဖိခွါန့ၣ် လဲၤမၤမီၤတၢ်လၢယိၤကီၢ်, ဘၣ်ဆၣ်တၢ်ဖံးတၢ်မၤန့ၣ် တန့ၢ်အါအါဘၣ်ဘၣ်နီၤ, သးဃ့တၢ်လၢအဝဲသ့ၣ်ဒီးအဝဲသ့ၣ်ဆၢန့ၣ် မၤသးကလီကလးလီၤ. သးတဲအီၤဒီး သုမ့ၢ်ပာ်လီၤဒိသးဒီးပာ်လီၤဒိ ဘၣ်နီၤ, တၢ်အဖိန့ၣ်အါဘၣ်နီၤ, လၢဟံၣ်အီၤန့ၣ် တၢ်လိၣ် တၢ်လၢာ်ဘူၣ်လၢာ်စ့ၤ တၢ်လၢအခဲအံၤမံဘူၣ်ကၠီၣ်အပူၤန့ၣ် တနံၤတနံၤန့ၣ် လၢဟးထီၣ်လၢအကလးလီၤဘၣ်နီၤ, တၢ်ဒီတၢ်လၣ်အပှ့ၤလီၤ, ပတဲလီၤတၢ်ဒီတၢ်လၣ်အပှ့ၤလီၤမး, တနံၤ 20000 300000 ဒ်ပိာ်မၢ်လီၤဘၣ်နီၤ. အဃိသတးန့ၣ် သးတဲအီၤလၢ ဘၣ် သးဃ့တၢ်လၢသးဖိအိၣ် သးသးလီၤဘှံးဘၣ်နီၤ, ဟဲတဲပျးယၤတဘျီတဘျီဒီး ယတဲအီၤဒ်အံၤ, မၤလိက့ၤနသးနီၤ, တဘၣ်ဃ့တၢ်လၢပှၤကညီအိၣ်တဂ့ၤ, ဃ့လၢနဖိတဂ့ၤ, ဃ့လၢကစၢ်ယွၤလီၤ, ဃ့လၢကစၢ်ယွၤ ဒီးကစၢ်ယွၤန့ၣ် အဝဲဒၣ်ထီဘိကတဲာ်ကတီၤအသးလၢနဂီၢ်ဒီး အဝဲဒၣ်ကမၤစၢၤနၤလီၤဘၣ်နီၤ, ယတဲဘၣ်အီၤဒ်န့ၣ်ဘၣ်နီၤ, မၤလိက့ၤနသးလၢဃ့တၢ်လၢကစၢ်ယွၤအအိၣ်, နဖိန့ၣ် ဟးမၤတၢ်ဒၣ်ကယၢၢ် ဘၣ်ဆၣ်မ့ၢ်ဒၣ် ပှၤဟီၣ်ခိၣ်ဖိလီၤဘၣ်နီၤ, တၢ်ဖံးတၢ်မၤဒီးအဆံးပျ့ၤတဘျီဘျီတပျ့ၤတဘျီဘျီဘၣ်နီၤ, အဃိသတးဃ့တၢ်လၢကစၢ်ယွၤအအိၣ်, နမ့ၢ်ဃ့တၢ်လၢပှၤကညီန့ၣ် နသးလီၤဘှံးသ့ဘၣ်နီၤ, အဃိသတးန့ၣ်ဒီး ယတဲအီၤဒ်န့ၣ်, ဒီးအဃိသတးန့ၣ်ဒီး တနံၤညါအံၤန့ၣ် မ့ၢ်ဝဲဒၣ်လံာ်စီဆှံဖိတတီၤလၢသိၣ်လိက့ၤပှၤ လၢပကပာ်သူၣ်ပာ်သးကစၢ်ယွၤအဲၣ်ဒိးလၢပကသုးဘူးပသးလၢအအိၣ် ကတိၤတၢ်ဒီးအါအါနီၤ, ပကဃ့တၢ်လၢအဝဲဒၣ်ဒ်အမ့ၢ်ပပၢ်တဂၤအသိး, ဒ်သိးအဝဲဒၣ်လၤကပီၤကအိၣ်ဖျါထီၣ်ဝဲဒၣ်ဒီး အမံၤကဒိးဘၣ်တၢ်စံးထီၣ်ပတြၢၤ ဒီးပကကဲထီၣ်သကိးပှၤအုၣ်သးလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး